ကဲ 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 အဂီၢ်န့ၣ်ဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ အဲၣ်ဒိးဒုးနၢ်ဟူသုတၢ်ကစီၣ် ဖုၣ်ကိာ်ဖိ တကဲးဖိဒံးလီၤ. အဝဲတတၢတခါန့ၣ် ဘၣ်ဃးဒီးသုးက့လွံၢ်အတၢ်ကစီၣ်, သုးက့လွံၢ်အတၢ်ကစီၣ် အဝဲ ခံခါတခါန့ၣ် အဝဲဘၣ်ဃးဒီး အဝဲန့ၣ်န့ၣ် ပယီၤမ့ၢ်အီၤလဲၣ်, မီၤစိရိၤမ့ၢ်အီၤလဲၣ် အတၢ်ဖံးတၢ်မၤလၢအမၤဝဲခဲအံၤန့ၣ်လီၤ. ဒီးသၢခါတခါ တၢ်ပဲာ်ထံနီၤဖး ဒီးအဝဲန့ၣ်န့ၣ်တၢ် ပကတဲလၢတၢ်ကစီၣ်အဂုၤအဂၤ သ့ၣ်ကပာ်ဝဲဒၣ် လွံၢ်တကုာ်လွံၢ်နံၤတကုာ် ကပာ်ဃုာ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ ဖဲလါထီၣ်ဝဲဒၣ် နာ်က့ဟီန့ၣ် တၢ်ကစီၣ်န့ၣ် ခီဖျိလၢပအိၣ်တၢ်မဲာ်ညါအဃိသတးန့ၣ် အဝဲပှၤကွဲးနီၣ်ကၢ်က့ၤမ့ၢ်နီၤ, လါထီၣ်ဝဲဒၣ် 16 သီ, 18 သီ, မဟါကိၣ်ဖဲန့ၣ်န့ၣ် ပယီၤအသုးလၢအမ့ၢ်ဝဲဒၣ်ယ့ၣ်တၢ်မ့ၢ်နီၤ, အဝဲန့ၣ်ပကတဲလၢထံသုး ထံသုးသ့ၣ်တဖၣ်န့ၣ် အဝဲ ခီပညီ လ့ၣ်လိၤလၢကျဲလၢခိမ့ၢ်နီၤ, လၢအဝဲန့ၣ်ထံဝါ တၢ်လၢပှၤကညီကွဲးဒၣ်လၢယ့ၣ်ဖၠူၣ်န့ၣ် ကွဲးဒၣ်လၢထံဝါမ့ၢ်နီၤ, လၢထံဝါန့ၣ် အဝဲ ပကတဲပယီၤသုးဟးဝဲဒၣ်လၢကါ ပကတဲဟးဒိးဝဲတဝီဖိအကါတခိၣ်မ့ၢ်နီၤ, ဒီးဆၢကတီၢ်ခဲအံၤန့ၣ် ပှၤနုာ်လီၤခးအီၤ, ဒီးပထံၣ်ဘၣ်လၢအသုးခိၣ်တဂၤန့ၣ်သံဝဲဒၣ်န့ၣ်လီၤ. ဒီးအဝဲအပှၤဒုးဘၣ်ဒိဘၣ်ထံးအိၣ်, ဒီးလၢတၢ်ဂ့ၢ်ဒ်န့ၣ်အဃိသတးန့ၣ် ခဲအံၤန့ၣ် အပှၤသ့ၣ်တဖၣ် ဒ်သိးလၢကလိၤက့ၤဝဲဒၣ်အပှၤဝဲန့ၣ်န့ၣ် အဝဲ ပကတဲလိၤထီၣ်ဝဲဒၣ်အပှၤန့ၣ် ပကတဲလိၤထီၣ်ဝဲဒၣ်န့ၣ် ကိးဝဲဒၣ်ပှၤနီၣ်ဂံၢ် 60 လၢဟဲထိဝဲဒၣ်သုးကျိၤန့ၣ်လီၤ. ဒီးအဝဲပှၤပၢၢ်ဆၢတၢ်ဖိလၢအဟူးဂဲၤလၢတၢ်မဲာ်ညါဖဲန့ၣ်သ့ၣ်တဖၣ်န့ၣ် စံးဝဲဒၣ်လၢ ခီပညီန့ၣ် ဘၣ်ဃးဒီး တၢ်ဂ့ၢ်တၢ်ကျိၤ အဝဲန့ၣ်န့ၣ် ခီပညီတၢ်စုကဝဲၤဒ်သးမၤတန့ၢ်ဘၣ်. ဘၣ်ဆၣ်နာ်ထဲတမံၤခီန့ၣ် အဝဲပှၤသံ ဒီးပှၤဘၣ်ဒိခီဒုး လီၤတံၢ်လီၤဆဲးမ့ၢ်နီၤ. အဝဲန့ၣ်ဘၣ်ဃးဒီးသုးက့လွံၢ်အတၢ်ကစီၣ်, ဒီးယအဲၣ်ဒိးတဲအါထီၣ်က့ၤသုးက့လွံၢ်အတၢ်ကစီၣ်တကဲးဖိဒ်လီၤ. အဝဲဒီးပထံၣ်ဘၣ် လၢပနၢ်ဟူဘၣ်လီၤ တၢ်လဲၤတတုၤဘၣ်ဒီးနၢ်ဟူလီၤ. နၢ်ဟူဘၣ်လၢ KTLA ဒီး KNLA န့ၣ် တၢ်သဘံၣ်သဘုၣ် အိၣ်ထီၣ်ဝဲဒၣ်လၢခံခီခံကပၤဘၢၣ်စၢၤန့ၣ်လီၤ. အဃိသတးန့ၣ်ဒီး လၢန့ၣ်တခီဒီး ပှၤဒုးဖဲပှၤဒုးပယီၤအဆၢကတီၢ် ဒီးပှၤကညီကဒဲကဒဲဃီဒီး ခးလိာ်က့ၤအသး, ပှၤကညီကဒဲကဒဲဃီဒီး အဝဲ ပကတဲလၢမၤသံမၤဝီလိာ်က့ၤအသး, ပှၤကညီကဒဲကဒဲဃီဒီးမၤတံာ်တာ်လိာ်က့ၤအသး, တၢ်ဝဲန့ၣ်မ့ၢ်ဝဲဒၣ်တၢ်တခါလၢမၤယံာ်ထီၣ်ဝဲဒၣ်တၢ်ပၢၢ်ဆၢအကျဲ, ဒီးမ့ၢ်ဝဲဒၣ်တၢ်တခါလၢအမၤတံာ်တာ်ဝဲဒၣ်တၢ်ပၢၢ်ဆၢအကျဲ, ဒ်သိးလၢအဝဲန့ၣ်န့ၣ် ပှၤသုတ ပကတဲလဲၣ်န့ၣ် ဒ်သိးလၢအဝဲန့ၣ်န့ၣ် တၢ်ပၢၢ်ဆၢသုတတုၤလၢဖီတၢၣ်တဂ့ၤအဂီၢ်န့ၣ် အဝဲမ့ၢ်ဝဲဒၣ် တၢ်ဂိာ်စုဂိာ်ခီၣ်အကလုာ်ကလုာ်, ဒီးလၢတၢ်ဂ့ၢ်န့ၣ်အဃိသတးန့ၣ်ဒီး ပတသ့ၣ်ညါလီၤတံၢ်လီၤဆဲးဘၣ်, ပလဲၤတတုၤဘၣ်လၢအကျါယံၤဘၣ်. အဃိသတးန့ၣ်ဒီး ယဆိကမိၣ်သးဒ်ကလိဂၤကဲးဂၤကဲး, ကလိဂၤကဲးဂၤကဲး, တလိဂီၢ်ထဲ ဖါတံၢ်အဲၣ်ခွံဘၣ် ဘၣ်သ့ၣ်သ့ၣ်, ဒီးတလိဂီၢ်ထဲသုးက့လွံၢ်ပှၤတီခိၣ်ရိၣ်မဲဘၣ်. ဘၣ်ဆၣ်နာ်လၢတၢ်ဘၢၣ်စၢၤအပူၤန့ၣ် ပကတဲတၢ်ဂိာ်စုဂိာ်ခီၣ်ကအိၣ်ဧါန့ၣ် ပတဲတသ့ဘၣ်. အဝဲန့ၣ်မ့ၢ်တၢ်တခါလၢ ပကဘၣ်ဆိကမိၣ်, ဒီးပကဘၣ်ပဲာ်ထံနီၤဖး, ဒီးပကဘၣ်ကွၢ်တၢ်ဆူမဲာ်ညါ, ဒီးပကဘၣ် ဒ်သိးလၢပ တၢ်ဆူမဲာ်ညါတၢ်မၤလိလၢကဲအီၤသးသ့ၣ်တဖၣ်န့ၣ် ပလဲၤခီဖျိအီၤသုတန့ၢ်, ခီပညီကန့ၢ်အဂီၢ်ဒီးတၢ်မၤလိသ့ၣ်တဖၣ်န့ၣ် သုတကဲထီၣ်လၢတၢ်သီတဘျီတဂ့ၤအဂီၢ်လၢကညီဖိကဒဲကဒဲ တၢ်မၤသံမၤဝီလိာ်အသးန့ၣ် အဝဲန့ၣ်အမ့ၢ်ဝဲဒၣ်တၢ်လၢပကဘၣ်ကြၢးပာ်သူၣ်ပာ်သး, ဒီးပကြၢးက ခီပညီ ပကြၢးဆိကမိၣ်တၢ်ဂ့ၢ်ဝဲန့ၣ်လီၤတံၢ်လီၤဆဲး, ဒ်သိးလၢအဝဲန့ၣ် တၢ်သုတမၤလၢအသး လၢခါဆူညါ လၢပကဒီသဒၢသကိးအီၤ, ဒီးလၢတၢ်စံးတၢ်ကတိၤမ့ၢ်ဂ့ၤ, လၢတၢ်ဖံးတၢ်မၤမ့ၢ်ဂ့ၤ, တၢ်လဲၤတၢ်က့ၤမ့ၢ်ဂ့ၤ, တၢ်ဆၢထၢၣ်ဆ့ၣ်နီၤမ့ၢ်ဂ့ၤန့ၣ် မ့ၢ်တၢ်လၢအရ့ဒိၣ်ခဲလၢာ်လီၤ. အဒိ နကွၢ်ဘၣ်ယၤမုၢ်တမုာ်, ဘၣ်သ့ၣ်ပှၤကညီကွၢ်ဘၣ်နၤတမုာ်ကအိၣ်လီၤ. ဒီးယကွၢ်ဘၣ်နၤမုၢ်တမုာ်, ဘၣ်သ့ၣ်ပှၤကညီကွၢ်ဘၣ်နၤတမုာ်ကအိၣ်လီၤ. အဃိသတးန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢယအဲၣ်ဒိးတဲ, ဒီးယအဲၣ်ဒိးဒုးသ့ၣ်ညါ ပုၢ်ဝဲၢ်သ့ၣ်တဖၣ်, ဒ်သိးအဝဲန့ၣ်ခါဆူညါ တၢ်သ့ၣ်တဖၣ်န့ၣ် သုတအိၣ်ထီၣ်လၢၤတဂ့ၤအဂီၢ်န့ၣ် အဝဲမ့ၢ်တၢ်လၢယအဲၣ်ဒိးတဲန့ၣ်လီၤ. ဒီးဆူညါတခါ အဝဲယအဲၣ်ဒိးတဲလၢမ့ၢ်အီၤလဲၣ် မ့ၢ်အီၤလဲၣ်, မ့ၢ်အီၤလဲၣ်န့ၣ်ဒ်လဲၣ်န့ၣ် အဝဲခဲအံၤန့ၣ် ကိးလီၤအသးလၢ သမ္မတလံ, အဝဲဒီးမ့ၢ်ပှၤဟံးတၢ်စိတၢ်ကမီၤလီၤ. နနီၢ်နီၢ်ဟီန့ၣ် ဖဲန့ၣ်အဆၢကတီၢ်န့ၣ် ဖဲရွေးကောက်ပွဲဝံၤအဆၢကတီၢ်န့ၣ် ပှၤမ့ၢ်ဟ့ၣ်အီၤလၢ သမ္မတအလီၢ်န့ၣ် တမ့ၢ်လၢကသ့အနၢ်ဘၣ်. ပှၤဝဲန့ၣ်န့ၣ် သးလီတၢ်လီၢ်တၢ်လၤ, ဒီးအဝဲ ပကတဲလၢသးလီတၢ်လီၢ်တၢ်လၤ, ဒီးသးလီဝဲဒၣ် ပကတဲလဲၣ် သးလီဝဲတၢ်လီၢ်တၢ်လၤ, ဒီးသးလီဝဲတၢ်စိတၢ်ကမီၤလီၤ. အဃိသတးန့ၣ် ခဲအံၤန့ၣ် အဝဲကြေညာလီၤက့ၤအသးလၢကိးလီၤက့ၤအသးလၢသမ္မတန့ၣ်လီၤ. ဒီးလၢတၢ်န့ၣ်အဃိသတးန့ၣ် ပထံၣ်ဘၣ်လၢအကစၢ်တဲဝဲမ့ၢ်နီၤ သးယိကး, ဒီးအဝဲန့ၣ် တၢ်ကစီၣ်ဘၣ်ရၤစ့ၢ်ကီးလၢအဝဲန့ၣ် လီၤဆီဒၣ်တၢ်လၢပယီၤအသုးအဟံၣ်ဖိဃီဖိသ့ၣ်တဖၣ်န့ၣ် ခဲအံၤန့ၣ်အိၣ်ဒၣ်ထဲပှၤထိပှၤတီၤလီၤ. ဘၣ်မနုၤဃိထိတီၤလဲၣ်န့ၣ် ခီဖျိလၢအဝဲသ့ၣ်တဖၣ်န့ၣ် အဝဲ မၤဝဲဒၣ်မုၢ်ကျိၤဝဲၤကွာ်န့ၣ်လီၤ. အဝဲတၢ်ကစီၣ်ဒုးအိၣ်ဒၣ်ပှဲၤလီၤ.